တၢ်အဆိကတၢၢ်န့ၣ် ပဆၢဂ့ၤဆၢဝါလိာ်သကိးပသး လၢကစၢ်ယ့ၣ်ၡူးခရံာ်အမံၤ လၢပကမၤန့ၢ်အီၣ်ကဲ နၢနုာ်နၢၤဒါ အိၣ်ဆူၣ်အိၣ်ချ့ အိၣ်ဘီၣ်အိၣ်ညီ အိၣ်ကုၢ်အီပှဲၤကိးဂၤဒဲးတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢအဆိန့ၣ်လီၤ. တဂီၤအံၤ ပစံးဘျုးကစၢ်ယွၤအဘျုး လၢပန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢကတီၢ်ဒ်သိးအံၤအဃိန့ၣ်လီၤ. တဂီၤအံၤလၢတၢ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် ယဃုထၢဝဲဒၣ်လံာ်စီဆှံခံတီၤန့ၣ်လီၤ. ဖဲလံာ်ဖံလံးပံးအဆၢဒိၣ် 2 အဆၢဖိ 5, လံာ်ဖံလံးပံးအဆၢဒိၣ် 2 အဆၢဖိ 5 လၢအစံးဘၣ်ပှၤ, သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် မ်အအိၣ်စ့ၢ်ကီးလၢသုပူၤတက့ၢ်. ခံတီၤတတီၤန့ၣ် ဖဲလံာ် 1 သ့းစၤလနံ အဆၢဒိၣ် 5 အဆၢဖိ 17, 18 န့ၣ်လီၤ. ဘါထုကဖၣ်ထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. လံာ်စီဆှံခံတီၤအံၤလၢတဂီၤအံၤ ပကဟံးန့ၢ်သးအတၢ်ဂံၢ်တၢ်ဘါအဂီၢ်န့ၣ်လီၤ. ပအိၣ်မူ ပတၢ်ကွၢ်ဆၢၣ်မဲာ် ပတၢ်လဲၤခီဖျိ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်သတူၢ်ကလာ်န့ၣ် ပထးခိၣ်မ့ၢ်ဂ့ၤ ပသးမ့ၢ်ဂ့ၤန့ၣ် ဟဲထီၣ်တၢ်, အိ ကစၢ်ယွၤဧၢ, မၤစၢၤပှၤ ပသးပူၤဟဲထီၣ်ဒ်န့ၣ်, ဒီးမၤသးဒ်သိးဒီးတၢ်ခဲလၢာ်န့ၣ် ဘၣ်လီၤဘၣ်စး, ဒီးမၤမံမၤမုာ်ပသးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. တၢ်လၢပအိၣ်မူလၢဟီၣ်ခိၣ်ချၢန့ၣ် တၢ်အိၣ်ဝဲဒၣ်ခံကလုာ်, တၢ်အိၣ်ဝဲခံကလုာ် လီၤဆီဒၣ်တၢ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်, ပဝဲလၢပကိးလၢအမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်ခံကလုာ်န့ၣ်လီၤ. တၢတကလုာ် ပှၤခရံာ်ဖိတၢတကလုာ်န့ၣ် မ့ၢ်ပှၤခရံာ်ဖိဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဒၣ်အခီၣ်တဃာ်လၢအမ့ၢ်ဒၣ်တၢ်သိၣ်တၢ်သီ, တၢ်သိၣ်တၢ်သီန့ၣ် ခီပညီန့ၣ် မ့ၢ်တၢ်အဂ့ၤလၢအဂီၢ်လီၤ. အဝဲသ့ၣ်တဖၣ်ဟံးန့ၢ်ဝဲဒၣ်တၢ်သိၣ်တၢ်သီ, အဃိသတးဒီး တုၤပမ့ၢ်ကဲထီၣ်အပျဲၢ်အဘီၣ်န့ၣ် အဝဲန့ၣ်အိၣ်ဒီးပတၢ်မၤလိာ်သ့ၣ်တဖၣ်, ဒီးလီၤဆီဒၣ်တၢ် ပှၤခရံာ်ဖိ ပတဲမ့ၢ်ပှၤခရံာ်ဖိတၢတကလုာ်န့ၣ် တၢ်သိၣ်တၢ်သီန့ၣ် အဝဲသ့ၣ်ပာ်လၢအခီၣ်တဃာ်, အဃိသတးဒီး ဒ်ပာ်ဝဲလၢအခီၣ်တဃာ်အသိးန့ၣ် အဝဲသ့ၣ်တဖၣ်စံးဝဲဒ်အံၤလီၤ. မ့ၢ်တုၤလၢမုၢ်အိၣ်ဘှံးမး ယကဘါထုကဖၣ်, မ့ၢ်တုၤလၢမုၢ်အိၣ်ဘှံးမး ယကဖးလံာ်စီဆှံ, မ့ၢ်တုၤလၢမုၢ်အိၣ်ဘှံးမးဒီး ယကလဲၤဘါယွၤန့ၣ်လီၤ. ဒီးမ့ၢ်လၢတၢ်ဆၢကတီၢ်အဂၤန့ၣ် တပာ်ဝဲဒၣ်လၢအခီပညီန့ၣ် တမ့ၢ်တၢ်ဆၢကတီၢ်ဒ်သိးသ့ၣ်တဖၣ်အဂီၢ်ဘၣ်. အဃိသတးဒီး ပှၤခရံာ်ဖိဒ်တကလုာ်န့ၣ် မ့ၢ်ဝဲဒၣ်ပာ်ဒၣ်အခီၣ်တဃာ်လၢအမ့ၢ်ဝဲဒၣ်တၢ်သိၣ်တၢ်သီ, ပာ်ဒိၣ်ဝဲဒၣ်တၢ်သိၣ်တၢ်သီန့ၣ်လီၤ. ဒီးမ့ၢ်ပှၤခရံာ်ဖိခံကလုာ်တကလုာ်အံၤန့ၣ် အဝဲသ့ၣ်တဖၣ်န့ၣ် ပာ်ဝဲဒၣ် အခီပညီန့ၣ် အခီၣ်တဃာ်လၢအမ့ၢ်ဝဲဒၣ် တၢ်နာ်ကစၢ်ယွၤ, တၢ်သန့ၤသးလၢကစၢ်ယွၤ, တၢ်နာ်ကစၢ်ယွၤလီၤတံၢ်လီၤဆဲး, မ့ၢ်တတုၤလၢမုၢ်အိၣ်ဘှံးဘၣ်ဆၣ် ဖဲတၢ်ဆၢကတီၢ်ကိးကတီၢ်ဒဲးန့ၣ် ဖးလံာ်စီဆှံ, ဖဲတၢ်ဆၢကတီၢ်အဂုၤအဂၤစ့ၢ်ကီးန့ၣ် ရ့လိာ်သးဒီးကစၢ်ယွၤ ဘါထုကဖၣ် ဘူၣ်ထီၣ်ဘါထီၣ်ယွၤလီၤ. အဃိသတးဒီး ပကွၢ်က့ၤ တၢ်မၤအသးတမံၤအံၤ ပတဲမ့ၢ်ပှၤအိၣ်ဝဲဒၣ်ခံကလုာ် မ့ၢ်ဒၣ်ပှၤခရံာ်ဖိလီၤ. ဘၣ်ဆၣ်က့ဒီး အတၢ်အိၣ်မူအတၢ်ပာ်သးန့ၣ် တဒ်သိးလိာ်အသးဘၣ်. မုၢ်မဆါတနံၤအံၤ တၢ်လၢယအဲၣ်ဒိးတဲန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒီးပကိးသးလၢပှၤခရံာ်ဖိသ့ၣ်တဖၣ်န့ၣ် ပခီၣ်တဃာ်န့ၣ် ဘၣ်ပာ်လၢအမ့ၢ်ဝဲဒၣ်တၢ်နာ်ကစၢ်ယွၤ လီၤတံၢ်လီၤဆဲးမးဒီး ပတၢ်အိၣ်မူန့ၣ်ကမ့ၢ်တၢ်အိၣ်မူလၢအဘၣ်ဆိၣ်ဂ့ၤလီၤ. ပကွၢ်လၢလံာ်စီဆှံပူၤ ဖဲလံာ် 1 မိၤၡ့ အဆၢဖးဒိၣ် 22 အဆၢဖိ 1 တုၤ 14 ဖဲန့ၣ်န့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဒၣ် စီၤအၤဘြၤဟၣ်အတၢ်အိၣ်မူအဂ့ၢ်န့ၣ်လီၤ. စီၤအၤဘြၤဟၣ်န့ၣ် မ့ၢ်ပှၤတဂၤလၢ သန့ၤသးလၢကစၢ်ယွၤ, မ့ၢ်ပှၤတဂၤလၢနာ်ကစၢ်ယွၤ လီၤတံၢ်လီၤဆဲးန့ၣ်လီၤ. အဃိသတးဒီး ကစၢ်ယွၤသ့ၣ်ညါအဝဲအတၢ်နာ်အီၤ, ကစၢ်ယွၤသ့ၣ်ညါအဝဲအတၢ်အဲၣ်အီၤလီၤတံၢ်လီၤဆဲးလီၤ. အဃိသတးဒီး ကစၢ်ယွၤဟ့ၣ်အီၤလၢအဖိခွါလၢအမ့ၢ်ဒၣ်စီၤအံၤစဲးလီၤ. ဟ့ၣ်အီၤလၢစီၤအံၤစဲး, ဒီးဖဲဖဲန့ၣ်န့ၣ် ကစၢ်ယွၤကိးထီၣ်တဲဘၣ်ဒၣ် စီၤအၤဘြၤဟၣ်လၢ နဖိခွါလၢအမ့ၢ် ယဟ့ၣ်လီၤနၤထဲတဂၤအံၤန့ၣ် နကဘၣ်လုၢ်ထီၣ်က့ၤအီၤလီၤ. အဝဲလၢတၢ်နာ် ဒီးလၢတၢ်အဲၣ်ကစၢ်ယွၤနီၢ်နီၢ်အပူၤန့ၣ် လဲၤလုၢ်ထီၣ်ဒၣ်အဖိခွါလၢအမ့ၢ်စီၤအံၤစဲးန့ၣ်လီၤ. ကစၢ်ယွၤသ့ၣ်ညါဝဲဒၣ်လၢစီၤအၤဘြၤဟၣ်န့ၣ် မ့ၢ်ပှၤတဂၤလၢသန့ၤသးလၢအီၤ လီၤတံၢ်လီၤဆဲး, လီၤတံၢ်လီၤဆဲးအဃိသတးဒီး ကစၢ်ယွၤကတဲာ်ကတီၤန့ၢ်အီၤ သိဖိအနၢၤအိၣ်ဘျးလီၤအသးလၢ စီၤအၤဘြၤဟၣ်အဂီၢ်လၢကလုၢ်ထီၣ်ပာ်ထီၣ်တၢ်အဂီၢ်န့ၣ်လီၤ. အဃိသတးဒီး တနံၤညါအံၤလၢဘၣ်ထွဲ ဒီးလံာ်စီဆှံခံတီၤဝဲအံၤန့ၣ် ပအဲၣ်ဒိးမၤလိဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် တၢ်အိၣ်မူလၢအလီၤဂာ်ဒီးခရံာ်န့ၣ်လီၤ. တၢ်အိၣ်မူလၢအလီၤဂာ်ဒီးခရံာ်န့ၣ်လီၤ. ပကစၢ်ခရံာ်အတၢ်အိၣ်မူန့ၣ် မ့ၢ်တၢ်အိၣ်မူလၢပကြၢးကွၢ်လိအီၤ, ဒီးပကြၢးလီၤဂာ်ဒီးမ့ၢ်ဂ့ၢ်ဒ်လဲၣ်, ပကိးလီၤပသးလၢ မ့ၢ်ဝဲဒၣ်ပှၤခရံာ်ဖိအဃိန့ၣ်လီၤ. တၢ်လၢကစၢ်ခရံာ်န့ၣ် အဝဲတအိမီၣ်ဘၣ်, တအီၣ်သဘုၣ်ဘၣ်, တအီသံးဘၣ်, တမၤတၢ်တတီတလိၤ, တမၤတၢ်ကလုာ်ကလိၤသ့ၣ်တဖၣ်ဘၣ်. အဃိသတးဒီး ပတၢ်အိၣ်မူဝဲန့ၣ်န့ၣ် ပဘၣ်ပလီၢ်ပသးန့ၣ်လီၤ. ဘၣ်ဆၣ်မုၢ်မဆါတနံၤအံၤ ပထံၣ်ဘၣ်လၢ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အါတက့ၢ်တၢ်တဖၣ်အံၤန့ၣ် ပမၤအီၤ, တၢ်လၢအတဂ့ၤသ့ၣ်တဖၣ်. အဃိသတးဒီး ဒ်သိးဒီးပကလီၤဂာ်ဒီးကစၢ်ယ့ၣ်ၡူးခရံာ်အဂီၢ်န့ၣ် ပကဘၣ်အိၣ်မူတၢ်အိၣ်မူဒ်လဲၣ်န့ၣ် ပအဲၣ်ဒိးမၤလိသကိးအီၤလၢတနံၤညါအံၤလၢတဂီၤညါအံၤစ့ၢ်ကီးန့ၣ်လီၤ. တၢ်တၢတမံၤန့ၣ် ဒ်သိးဒီးပတၢ်အိၣ်မူကလီၤဂာ်ဒီး ပကလီၤဂာ်ဒီးကစၢ်ယ့ၣ်ၡူးခရံာ်အဂီၢ်န့ၣ် ပကဘၣ်ဖးကစၢ်ယွၤအကလုၢ်ကထါလီၤ. ပကဘၣ်ဖးကစၢ်ယွၤအကလုၢ်ကထါန့ၣ်လီၤ. လံာ်စီဆှံန့ၣ် အိၣ်ဝဲဒၣ်ခံကတြူၢ်န့ၣ်လီၤ. အိၣ်ဝဲအလီၢ်လံၤတကတြူၢ် ဒီးအသီတကတြူၢ်န့ၣ်လီၤ. အလီၢ်လံၤတကတြူၢ်န့ၣ် အိၣ်ဝဲဒၣ် 39 ဘ့ၣ်, ဒီးအသီတကတြူၢ်န့ၣ် အိၣ်ဝဲ 27 ဘ့ၣ်, ဒီးခဲလၢာ်န့ၣ် 66 ဘ့ၣ်န့ၣ်လီၤ. လံာ်စီဆှံန့ၣ် မ့ၢ်ဝဲဒၣ်မဲာ်ထံကလၤ, မ့ၢ်ဝဲဒၣ်မဲာ်ထံကလၤလၢပဂီၢ်န့ၣ်လီၤ. ဖဲပဖးအီၤန့ၣ် မၤသးဒ်သိးဒီးပကွၢ်လီၤက့ၤပသးဒၣ်ဝဲန့ၣ်လီၤ. ပတၢ်အိၣ်မူအက့ၢ်အဂီၤမ့ၢ်မၤအသးဒ်လဲၣ်, ပတၢ်အိၣ်မူန့ၣ် လီၣ်ဖျါထီၣ်အသးဒ်လဲၣ်. အဃိသတးဒီး လံာ်စီဆှံမ့ၢ်မဲာ်ထံကလၤလၢပဂီၢ်လၢပကဘၣ်ဖးအီၤန့ၣ်လီၤ. ပတၢ်အိၣ်မူ ပမ့ၢ်ဆၢလီၤဂာ်ဒီးခရံာ်န့ၣ် ဘၣ်ဖးကစၢ်ယွၤအကလုၢ်ကထါမးဒီး ပတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢအလီၤဂာ်ဒီးခရံာ်န့ၣ်လီၤ. အၤဘြၤဟၣ် လ့ကၢၣ် စံးဝဲဒၣ်, ယနာ်လၢလံာ်စီဆှံန့ၣ် မ့ၢ်တၢ်ဟ့ၣ်အဂ့ၤကတၢၢ် လၢယွၤဟ့ၣ်လီၤပှၤဟီၣ်ခိၣ်ဖိ, ဒီးတၢ်အုၣ်က့ၤခီၣ်က့ၤလၢပှၤဟီၣ်ခိၣ်ဖိအဂီၢ်, ဒီးမ့ၢ်ကျဲအဂ့ၤကတၢၢ်တဘိလၢပကရ့ဒီးယွၤ ခီဖျိပကဖးအကလုၢ်ကထါအံၤန့ၣ်လီၤ. ထါစံးထီၣ်ပတြၢၤ ယူၢ် 119 ဆၢဖိ 105 သိၣ်လိစ့ၢ်ကီးပှၤန့ၣ်လီၤ. နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်န့ၣ်လီၤ. လံာ်စီဆှံန့ၣ် မ့ၢ်တၢ်ဆိၣ်ဂ့ၤလၢပဂီၢ်, ဒီးလံာ်စီဆှံန့ၣ် မ့ၢ်တၢ်အရ့ဒိၣ်လၢပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်တဖၣ်အဂီၢ်, ဒီးလံာ်စီဆှံန့ၣ် မ့ၢ်တၢ်အဂ့ၤကတၢၢ်လၢပဂီၢ်, ဒီးလံာ်စီဆှံန့ၣ် မ့ၢ်တၢ်ကပီၤလၢအကလ့ပကျဲအဂီၢ်, ဒီးလံာ်စီဆှံန့ၣ် မ့ၢ်ဝဲဒၣ်လၢတၢ်လၢအကမၤဖျါထီၣ်တၢ်လၢအအိၣ်လၢပပူၤတဖၣ်အဂီၢ်စ့ၢ်ကီးန့ၣ်လီၤ. လံာ်တဘ့ၣ်ပူၤ ပှၤကွဲးတၢ်သရၣ်မုၣ်တဂၤအုၣ်အသး ကွဲးဝဲအတၢ်လဲၤခီဖျိန့ၣ်လီၤ. တၢ်လဲၤမၤတၢ်လၢတၢ်လီၢ်တတီၤ, ဒီးတၢ်လီၢ်အဝဲန့ၣ် တမ့ၢ်အီၤသဝီလၢအဆံး ဒီးတမ့ၢ်အီၤသဝီလၢအဒိၣ်ဘၣ်, ဖဲအဘၣ်လီၢ်ဘၣ်စးလီၤ. ဒီးတၢ်လီၢ်အဝဲန့ၣ်န့ၣ် တၢ်လဲၤတုၤဒီး တၢ်လဲၤဘၣ်ထွဲဒီးဟံၣ်ဃီတဒူၣ်တဒူၣ်တဒူၣ်, ဒီးဒ်မ့ၢ်သးမ့ၢ်ပှၤသးစၢ်အသိး တၢ်ဘၣ်ထွဲအါလၢပှၤသးစၢ်, ဒီးတၢ်လဲၤရ့လိာ်ဘၣ်ထွဲလီၤ. ဒီးတၢ်ဘၣ်ထွဲတဆီတဆီတဆီဒီး လၢခံန့ၣ် တၢ်လဲၤဆူဟံၣ်တဖျၢၣ်န့ၣ်, ဒီးတၢ်လဲၤအီၤထီဘိထီဘိကလီၤ, ဒီးတၢ်တပာ်လၢတၢ်ဂ့ၢ်တၢ်ကျိၤဘၣ်. ဒီးဖဲန့ၣ်န့ၣ် ပှၤသးစၢ်န့ၣ် အတၢ်ဟဲတဲသး သရၣ်မုၣ်ဧၢ, ဟံၣ်အဝဲန့ၣ်န့ၣ် လဲၤတဂ့ၤ, ယဝဲန့ၣ် ပလဲၤန့ၣ် ပလဲၤတဘူၣ်ဘၣ်. ဘၣ်မနုၤလဲၣ်န့ၣ် ပှၤလၢအလဲၤတ့ၢ်သ့ၣ်တဖၣ်န့ၣ် န့ၢ်ဘၣ်တၢ်လ့ပစီ, ပှၤလၢအလဲၤတ့ၢ်သ့ၣ်တဖၣ်န့ၣ် ဟးဂီၤကွံာ်ဝဲဒၣ်လၢသးစၢ်အဝဲန့ၣ်အဃိလီၤ. ဒီးဖဲန့ၣ်သရၣ်မုၣ်န့ၣ်တနၢ်ပၢၢ်တၢ်ဘၣ်. ဒီးဘၣ်ဆၣ်က့ဒီးသရၣ်မုၣ်န့ၣ် အဝဲအုၣ်အသးဒီးတဲဒ်လဲၣ်, ယသးန့ၣ်ဖဲသးကလဲၤလၢဟံၣ်တဖျၢၣ်ဘၣ်တဖျၢၣ်ဆၢကတီၢ်န့ၣ် သးဝံဒီးသးထၢၣ်ဖိ, ဒီးလၢသးထၢၣ်ဖိအကိညါန့ၣ် သးပၢန့ၢ်လံာ်စီဆှံလီၤ. သးမ့ၢ်ဟဲက့ၤတုၤလၢဟံၣ်န့ၣ် လံာ်စီဆှံန့ၣ် သးဖးအီၤ သးဘါထုကဖၣ်လီၤ. ဒီးသးလဲၤလၢဟံၣ်ဝဲန့ၣ် တဘျီဘၣ်တဘျီ တဘျီဘၣ်တဘျီလီၤ. ဒီးဖဲန့ၣ်န့ၣ် ကပူၤကွံာ် 7 လါ 8 လါဃၣ်ဃၣ်ဒီး ဖဲန့ၣ်န့ၣ် သးစၢ်တဂၤန့ၣ် ဟဲဆူသးဟံၣ် ဟဲဆူသးဟံၣ်ဒီး အတၢ်တဲလီၤကျဲၤလီၤဒၣ်တၢ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် အတၢ်တဲဘၣ်သးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး သးကနၣ်န့ၣ် သးဖုးဘၣ်သးသး, တဲဝဲဒၣ်ဒ်အံၤ, သရၣ်မုၣ်ဧၢ, သးစၢ်ပိာ်မုၣ်လၢခီပညီန့ၣ် သးကွၢ်အီၤမ့ၢ်ဂ့ၤန့ၣ် သးမၤအီၤလၢ ခီပညီန့ၣ် သးတၢ်ကူၣ်ဘၣ်ကူၣ်သ့, သးတၢ်ကူၣ်ဘၣ်ကူၣ်သ့ဝဲန့ၣ် ပိာ်မုၣ်သ့ၣ်တဖၣ်န့ၣ် ခဲလၢာ်န့ၣ်ဟးဂီၤလီၤန့ၣ်. ဘၣ်ဆၣ် နၤတဂၤအံၤန့ၣ် နဟဲလၢယဟံၣ် တဘျီဘၣ်တဘျီန့ၣ် ယမၤနၤလီၤ. မ့ၢ်တဲသိးလၢပနၢ်ပၢၢ်ညီန့ၣ် ယမၤနၤဒ်ယတၢ်ကူၣ်ဘၣ်ကူၣ်သ့အသိးဒၣ်ဝဲ, ဘၣ်ဆၣ်က့ဒီး ယမၤနၤတန့ၢ်ဘၣ်. ဒီးလၢခံန့ၣ် ယသ့ၣ်ညါနီၢ်နီၢ်လၢ ထၢၣ်တဖျၢၣ်လၢနဝံလၢအပူၤဝဲန့ၣ် မ့ၢ်လၢလံာ်စီဆှံအိၣ်အဃိန့ၣ်လီၤ. အဃိသတးဒီး ယပလၢၢ်ဘၣ်က့ၤလၢ လံာ်စီဆှံလၢအမ့ၢ်ကစၢ်ယွၤအကလုၢ်ကထါလၢနစံးနကတိၤအီၤ လၢနတဲအီၤအဝဲန့ၣ် မ့ၢ်စ့ၢ်ကီးကစၢ်ယွၤ အိၣ်စ့ၢ်ကီးလီၤတံၢ်လီၤဆဲးလီၤ. အဃိသတးဒီး တၢ်လၢ တၢ်အိၣ်မူလၢယအိၣ်မူတ့ၢ်လၢအတကြၢးတဘၣ်လၢအတဂ့ၤတဝါသ့ၣ်တဖၣ် တၢ်လၢယမၤသ့ၣ်သ့ၣ်တဖၣ်ခဲလၢာ်န့ၣ် ယနာ်လၢတမ့ၢ်တၢ်အဂ့ၤနီတမံၤဘၣ်. အဃိသတးဒီး တၢ်ခဲလၢာ်န့ၣ် ယစူးကွံာ်လံဒီး သရၣ်မုၣ်အံၤန့ၣ် တဲဝဲဒၣ်အတၢ်လဲၤခီဖျိ ဒီးတၢ်မၤအသးဒီးတဲ သးစၢ်ဝဲန့ၣ် လၢခံန့ၣ် ပီၢ်ယၢ်လီၤက့ၤအသးဒီး ကဲထီၣ်က့ၤပှၤစူၢ်က့ၤနာ်က့ၤတၢ်န့ၣ်လီၤ. အဃိသတးဒီး ဒီပုၢ်ဝဲၢ်သးဘိသ့ၣ်ဧၢ, ပတၢ်အိၣ်မူန့ၣ် ပမ့ၢ်လီၤဂာ်ဒီး ပမ့ၢ်ဆၢလီၤဂာ်ဒီးခရံာ် ဒီးဒ်ပကိးလီၤတံၢ်လၢပသးခရံာ်ဖိအသိး ပကလီၤဂာ်ဒီးခရံာ်ဖိတံၢ်န့ၢ်အဂီၢ်န့ၣ် ကစၢ်ယွၤအကလုၢ်ကထါလၢအမ့ၢ်လံာ်စီဆှံန့ၣ် ပဘၣ်ဖးအီၤန့ၣ်လီၤ. ဒ်ပတဲတ့ၢ်မ့ၢ်ကီးအသိးလီၤ. လံာ်စီဆှံန့ၣ်မ့ၢ်တၢ်ကပီၤ, လံာ်စီဆှံန့ၣ်မ့ၢ်တၢ်ဆိၣ်ဂ့ၤ, လံာ်စီဆှံန့ၣ်မ့ၢ်တၢ်ရ့ဒိၣ်, ဒီးလံာ်စီဆှံန့ၣ် မ့ၢ်တၢ်လၢတၢ်မၤဖျါထီၣ်က့ၤ ပတၢ်အိၣ်မူ ဒီးပတၢ်မ့ၢ်တၢ်တဖၣ်န့ၣ်လီၤ. ဒီးတၢ်ဂ့ၢ်ခံမံၤတမံၤအံၤန့ၣ် ဒ်သိးပတၢ်အိၣ်မူန့ၣ် ပကလီၤဂာ်ဒီးခရံာ်အဂီၢ်န့ၣ် ပဘၣ်ဘါထုကဖၣ်ရ့ဒီးယွၤလီၤ. ပဘၣ်ဘါထုကဖၣ်ရ့ဒီးယွၤန့ၣ်လီၤ. မိၢ် Susanna Wesley အဝဲန့ၣ်အိၣ်ဒီးအဖိခွံဂၤ, အိၣ်ဝဲဒၣ်အဖိခွံဂၤ, ဒီးတနံၤန့ၣ် အဝဲဟံးန့ၢ်အတၢ်ဆၢကတီၢ် 2 နၣ်ရံၣ် လၢအဖိသ့ၣ်တဖၣ်အဂီၢ် လၢဖးဘါထုကဖၣ်ဝဲဒၣ်လၢအဂီၢ်, ဒီးတကးဒံးဘၣ်ဒီး တနံၤန့ၣ်တၢ်ဆၢကတီၢ် 6 နၣ်ရံၣ် လၢအဝဲအဖိမုၣ်ဖိခွါတဖၣ်အဂီၢ်န့ၣ် သိၣ်လိဝဲဒၣ်, သိၣ်လိဝဲဒၣ် ဒ်သိးဒီးအဖိသ့ၣ်တဖၣ်န့ၣ် သုတလဲၤလၢကျဲအကမူၤကမၣ်တဂ့ၤအဂီၢ်န့ၣ်လီၤ. ခီဖျိလၢမိၢ်တဂၤအံၤအတၢ်ဟ့ၣ်လီၤသး, မိၢ်တဂၤအံၤအတၢ်ပာ်စီဆှံသးအဃိသတးဒီး ဖိသ့ၣ်တဖၣ်အံၤကိးဂၤဒဲးန့ၣ် ကဲထီၣ်ဒၣ်ပှၤမံၤဟူသၣ်ဖျါန့ၣ်လီၤ. အဝဲမ့ၢ်မိၢ် Susanna Wesley အတၢ်အုၣ်သး ဒီးမိၢ် Susanna Wesley အတၢ်ထုကဖၣ်အဂ့ၢ်န့ၣ်လီၤ. ဒီးအဲၣ်ဒိးတဲတၢ်အဂၤတမံၤအံၤန့ၣ် တၢ်လၢပှၤယူဒၤဖိသ့ၣ်တဖၣ်စ့ၢ်ကီး, တၢ်လၢပှၤယူဒၤဖိသ့ၣ်တဖၣ်န့ၣ် လၢအဝဲသ့ၣ်တဖၣ်ဘါယွၤဆူၣ်, အဘါယွၤဆူၣ်အိၣ်သ့ၣ်တဖၣ်န့ၣ် တဲဒၣ် အဝဲသ့ၣ်တၢ်ပာ်လီၤဆီန့ၢ်အီၤတၢ်ဆၢကတီၢ်, ပှၤယူဒၤဖိလၢအဘါတၢ်ဆူၣ်သ့ၣ်တဖၣ်န့ၣ် တဲတၢ်ပာ်လီၤဆီန့ၢ်အီၤတၢ်ဆၢကတီၢ်ဒီး, ဒီးတနံၤန့ၣ်ဒီး တၢ်ဆၢကတီၢ်သၢကတီၢ်, တၢ်ဆၢကတီၢ်သၢကတီၢ်လၢအဝဲသ့ၣ်ကဘၣ်ဘါထုကဖၣ်လီၤ. လၢဂီၤန့ၣ် 9 နၣ်ရံၣ်, မုၢ်ဆါခီန့ၣ် 12 နၣ်ရံၣ်, ဒီးလၢဟါခီန့ၣ် 3 နၣ်ရံၣ်, ဒီးအိၣ်ဝဲဒၣ်အခိၣ်တဂၤလီၤ. ဒီးတၢ်ဆၢကတီၢ်မ့ၢ်တုၤလၢတၢ်ဘါထုကဖၣ်ဆၢကတီၢ်ဘၣ်လံန့ၣ် ပှၤအခိၣ်န့ၣ်ဒိထီၣ်ဒၢလွဲ, ဒီးဖဲန့ၣ်အဆၢကတီၢ်န့ၣ် တဲ ပှၤယူဒၤဖိသ့ၣ်တဖၣ်န့ၣ် လၢအဘါယွၤဆူၣ်သ့ၣ်တဖၣ်န့ၣ် ဖဲလၢမုၢ်နၤဟူဒၢလွဲသီၣ်တဘျီန့ၣ် ဖဲအဝဲသ့ၣ်တဖၣ်မ့ၢ်အိၣ်လၢတၢ်ဖံးတၢ်မၤလီၢ်မ့ၢ်, မ့ၢ်အိၣ်လၢကျဲခိၣ်မ့ၢ်, မ့ၢ်အိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် အဝဲသ့ၣ်တဖၣ်န့ၣ် တီၤလီၤကဒုကျိာ်ဒီး ဘါထုကဖၣ်တၢ်တဘျီဃီလီၤ. ဘါထုကဖၣ်တၢ်တဘျီဃီလီၤ. ဒီးတဲဒၣ်ဒီး ပှၤယူဒၤဖိ အိၣ်ဒီးအလုၢ်အလၢ်တမံၤစ့ၢ်ကီးလၢ အဝဲသ့ၣ်တဖၣ်မ့ၢ်ပၢၢ်ထီၣ်လၢဂီၤခီန့ၣ် တဲအဝဲသ့ၣ်တဖၣ် ကွၢ်ထီၣ်တၢ်လၢမုၢ်ထီၣ်ဆူယရူၤၡလ့ၣ်, ဒီးဖဲန့ၣ်န့ၣ် အဝဲသ့ၣ်ဆူးလီၤအခိၣ် ဒီးကျၢၤဘၢလီၤအခိၣ်ဒီး ဘါထုကဖၣ်တၢ်လီၤ. ပှၤယူဒၤဖိသ့ၣ်တဖၣ် ဒီးယသ့ၣ်နီၣ်ထီၣ်က့ၤ ဖုသရၣ်ဒိၣ်ယ့စှၤ အဝဲတချုးလၢသံဒံးအခါန့ၣ် တဲဝဲဒၣ်ဒ် အဝဲသ့ၣ်အစိၤဆၢကတီၢ်ဖဲန့ၣ်လၢမၤတၢ်သးခုကစီၣ်န့ၣ် ဘၣ်ဟးယီၤတၢ်စဲးဘ့လီၤန့ၣ်, ဒီးဖဲန့ၣ်န့ၣ် တဲဒၣ် ယသးသးမၤသးလုၢ်သးလၢ်တမံၤန့ၣ် တဂ့ၤဘၣ်, နာ်က့န့ၣ်သးမၤညီနုၢ်အီၤန့ၣ်, ဒီးဖဲလၢသးလဲၤတၢ်က့ၤတၢ် သးလဲၤတၢ်မ့ၢ်တုၤတၢ်လီၢ်မ့ၢ် သးမ့ၢ်အိၣ်လၢဟံၣ်မ့ၢ် သးမၤတၢ်မ့ၢ် လၢဟါခီဆၢကတီၢ်န့ၣ် ဘါယွၤဟံၣ်ဖိဃီဖိဝံၤဒီး သးက့ၤနီၣ်ဆူသးလီၢ်မံခိၣ် နီၢ်တဂၤတၢ်ထုကဖၣ်န့ၣ် သးတဆ့ၣ်နီၤဘါထုကဖၣ်ဘၣ်. အါတက့ၢ်သးမၤသးလုၢ်သးလၢ်န့ၣ် သးမံနီၤပလဲၤဒီးသးပာ်ထီၣ်သးစုလၢသးသးနါပှၢ် ဒီးသးဘါထုကဖၣ်လီၤ. ဒီးတုၤမုၢ်ဆါခီန့ၣ် နမၤနလီၤဘှံး နလဲၤတၢ်နလီၤဘှံးအသးဒီး နဘါထုကဖၣ်မံနီၤတဘျီန့ၣ် အိၣ်တတီၤဖိလီၤ. နဘါထုကဖၣ် ဘါထုကဖၣ်တကတၢၢ်လၢၤဘၣ်. ဘါထုကဖၣ်လီၤဒၣ်တဝးဒီးမံဘၣ်သး ဒီးတဘျီဃီဘၣ်ပၢၢ်ထီၣ် မၤကတၢၢ်က့ၤတၢ်ထုကဖၣ်လၢမုၢ်ဆ့ၣ်ဝါထီၣ်န့ၣ်လီၤ. ကစၢ်ခရံာ်တခီန့ၣ် တၢ်လၢကစၢ်ခရံာ်တခီန့ၣ် စံးဘၣ်ပှၤဖဲလံာ်မးသဲအဆၢဒိၣ် 6 အဆၢဖိ 6 န့ၣ်တဲ, မ့မ့ၢ်နဲဒၣ်အံၤ တုၤနဘါထုကဖၣ်ဒီးတၢ်ဒီး လဲၤနုာ်လၢနဒၢးပူၤ ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်အိၣ်လၢအတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအအိၣ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. ကစၢ်ခရံာ်န့ၣ် မၢပဘၣ်ဘါထုကဖၣ်ဒ်န့ၣ်န့ၣ်လီၤ. ယအဲၣ်ဒိးတဲတၢ်ကွဲးဖိတခါလီၤ. တဘျီန့ၣ်တဲသးစၢ်မုၣ်တဂၤ, သးစၢ်မုၣ်တဂၤန့ၣ် အဝဲအိၣ်ဝဲဒၣ်ဒီးအဖါတံၢ်, အိၣ်ဝဲဒၣ်အဖါတံၢ်တဂၤ, ဒီးသးစၢ်မုၣ်တဂၤယါန့ၣ် မ့ၢ်ပှၤတဂၤလၢအဲၣ်ဘူၣ်အဲၣ်ဘါ, မ့ၢ်ပှၤတဂၤလၢအဲၣ်ဖးကစၢ်ယွၤအကလုၢ်ကထါ, မ့ၢ်ပှၤတဂၤလၢအဲၣ်ထုကဖၣ်, ဒီးမ့မ့ၢ်ဖါတံၢ်တဂၤန့ၣ် မ့ၢ်ပှၤတဂၤလၢအဲၣ်ကျိၣ်အဲၣ်စ့, မ့ၢ်ပှၤတဂၤလၢအဲၣ်ဟီၣ်ခိၣ်, အဲၣ်တၢ်လၢအအိၣ်လၢဟီၣ်ခိၣ်သ့ၣ်တဖၣ်, ဒီးအိၣ်ဝဲဒၣ် ဒီဖိဒိၣ်ဖါတံၢ်ခံဂၤန့ၣ် အခီပညီန့ၣ် အခံတကဲးဘၣ်. ဘၣ်ဆၣ်က့ဒီး ဖိဒိၣ်မုၣ်တဂၤအံၤန့ၣ် တဲဘါထုကဖၣ်ဒၣ်သပှၢ်ပှၢ်လၢ ဖါတံၢ်တဂၤအံၤအဂီၢ် ဒ်သိးဒီးအသးန့ၣ်ကလဲလိာ်ဝဲဒၣ်အဂီၢ်န့ၣ်လီၤ. ဒီးတဲတနံၤန့ၣ် ကိးထီၣ်ဝဲဒၣ်အဖါတံၢ်, တဲတံၢ်ဒီး ပကလဲၤဆူတၢ်ဘါယွၤသရိာ်, ဒီးပကလဲၤဘါယွၤ, ဒီးဖဲန့ၣ်န့ၣ် ကွဲဒၣ် ကိးဝဲဒၣ်မယၤမကၤလီၤ. ကိးတုၤလၢတၢ်ဘၣ်ပိာ်အခံဒီးအဖါတံၢ်န့ၣ်မၤတသ့ဒီး ပိာ်ထီၣ်ဝဲဒၣ်အဖိဒိၣ်မုၣ်အခံဒီး လဲၤဆူတၢ်ဘါယွၤသရိာ်လီၤန့ၣ် လဲၤဘါယွၤ, ဒီးတုၤလဲၤထီၣ်တုၤလၢတၢ်ဘါယွၤသရိာ်န့ၣ် နွံအဝဲန့ၣ်န့ၣ် တဲတၢ်အိၣ်ဖှိၣ်သရၣ်တဂၤန့ၣ် ဟီသရၣ်ဝဲဒၣ်တၢ်ဝံၤ ဖးထီၣ်ဒၣ်လံာ်စီဆှံ, ဖးထီၣ်လံာ်စီဆှံဖဲ 1 မိၤၡ့အဆၢဒိၣ် 5 အဆၢဖိ 5, ဒီးစီၤအၤဒၣ်အမုၢ်နံၤခဲလၢာ်န့ၣ် မ့ၢ် 930 ဒီးသံဝဲလီၤ. ဒီးဖဲအဆၢဖိ 8 န့ၣ် ဒီးစီၤမိၤၡ့အမုၢ်နံၤခဲလၢာ်န့ၣ် မ့ၢ် 912 နံၣ်ဒီးသံဝဲလီၤ. သရၣ်တဂၤဖးထီၣ်လံာ်စီဆှံ, မီကိဒီးသံဝဲလီၤ, မီကိဒီးသံဝဲလီၤ. တဘျီဖဲန့ၣ်မးန့ၣ် အဖိဒိၣ်မုၣ်, ဖါတံၢ်တဂၤအံၤအဖိဒိၣ်မုၣ်န့ၣ် အသးဘၣ်တံာ်တာ်လံ. ယတဟဲကွဲယဖါတံၢ်နီတဘျီဘၣ်, ယဟဲကွဲလၢတၢ်ဘါယွၤအလီၢ်, ယဆိကမိၣ်သးလၢသရၣ်န့ၣ် ကဟီသရၣ်တၢ်အုၣ်က့ၤခီၣ်က့ၤအဂ့ၢ် တၢ်မနုၤမနုၤအဂ့ၢ်, ဘၣ်ဆၣ်တဲဒၣ် ဖးထီၣ်လံာ်စီဆှံတဆၢန့ၣ် မီကိဒီးသံဝဲလီၤ, မီကိဒီးသံ, ဒီးဖိဒိၣ်မုၣ်န့ၣ်ကွၢ်ဒၣ်အဖါတံၢ်အမဲာ်န့ၣ် တဂ့ၤလၢၤဘၣ်. ဒီးဖဲန့ၣ်တုၤတၢ်ဘါယွၤစံၣ်လီၤဒီးဖဲန့ၣ် ဒီးဖိဒိၣ်ဖါတံၢ်ခံဂၤန့ၣ်ဟဲကိးလီၤအသးဒီးဖဲန့ၣ်န့ၣ် အဖိဒိၣ်မုၣ်ဒီးအမဲာ်တဂ့ၤ, အဖါတံၢ်ဒီးအမဲာ်တဂ့ၤ, ဒီးအဖိဒိၣ်မုၣ်အီၤန့ၣ်အမဲာ်တဂ့ၤလၢတၢ်ဂ့ၢ်တမံၤ, အဖါတံၢ်အီၤန့ၣ်အမဲာ်တဂ့ၤအီၤလၢတၢ်ဂ့ၢ်တမံၤဘၣ်လီၤ. ဘၣ်ဆၣ် အမဲာ်တဂ့ၤန့ၣ်ဒ်သိးသိးလီၤ, ဘၣ်ဆၣ်လၢအသးပူၤန့ၣ် တဂၤတမံၤဘၣ်နီၤ. ဒီးတုၤဟဲက့ၤတုၤလၢဟံၣ်န့ၣ် တဲဖါတံၢ်တဂၤန့ၣ် က့ၤနုာ်လီၤလၢအခါပူၤ, က့ၤနုာ်လီၤအဒၢးပူၤဒီးဖဲန့ၣ် အနၢ်ပူၤန့ၣ်တီၢ်တၢ်လီၤ. ဒီးသံဝဲလီၤ. ဒီးသံဝဲလီၤ. ဒီးဖဲန့ၣ် လဲၤကဒီးဆူအတၢ်ဖံးတၢ်မၤလီၢ်, တၢ်ဒ်မ့ၢ်ပှၤအဲၣ်ကျိၣ်အဲၣ်စ့အဲၣ်တၢ်ဖံးတၢ်မၤအသိးန့ၣ်လဲၤ, ဒီးဖဲတၢ်ဖံးတၢ်မၤလီၢ်န့ၣ် မ့ၢ်တၢ်မၤတၢ်တခါန့ၣ် အနၢ်ပူၤန့ၣ်တီၢ်တၢ်, ဒီးသံဝဲလီၤ. ဒီးသံဝဲလီၤ. ဒီးဖဲန့ၣ်န့ၣ် အသးန့ၣ်တမုာ်ဘၣ်. ဒီးဖဲန့ၣ် ဟဲက့ၤစူၤဆူအဟံၣ်ဒီး တဲဝဲဒၣ်ဖိဒိၣ်မုၣ်န့ၣ် ပကလဲၤဆူတၢ်အိၣ်ဖှိၣ်သရၣ်အိၣ် ဒီးအဝဲလဲၤဆူတၢ်အိၣ်ဖှိၣ်သရၣ်အိၣ် ဖါတံၢ်တဂၤန့ၣ် လဲၤဆူတၢ်အိၣ်ဖှိၣ်သရၣ်အိၣ်ဒီး တဲဝဲဒၣ်လၢ တၢ်ဂ့ၢ်လၢဟဲနၢ်ဟူဝဲလၢတၢ်ဘါယွၤသရိာ်, ခီပညီန့ၣ် အသးဒၣ်ဝဲန့ၣ်သိၣ်ဃီၣ်လီၤက့ၤအီၤန့ၣ်လီၤ. မုၢ်တနံၤန့ၣ် ပှၤကိးဂၤဒဲးန့ၣ်ဘၣ်သံလီၤ. ပှဲၤကယၤပှဲၤကယၤဂ့ၤလီၤ. အကတီၢ်မ့ၢ်ဘၣ်န့ၣ်ဘၣ်သံလီၤ. အဃိသတးဒီး ယသ့ၣ်ညါနီၢ်နီၢ်လၢကစၢ်ယွၤန့ၣ်အိၣ်လီၤ. ကစၢ်ယွၤဒုးမူပှၤ ကစၢ်ယွၤကဒုးသံပှၤလီၤ. ခီပညီန့ၣ် ပမူဒီးပဘၣ်သံလီၤ. အဃိသတးဒီး ယသ့ၣ်ညါနီၢ်နီၢ်လၢ တၢ်လၢယမၤအီၤခဲလၢာ်အဝဲန့ၣ် တစိၢ်ဖိန့ၣ် ယဘၣ်ပာ်တ့ၢ်ကွံာ်အီၤခဲလၢာ်လီၤ. မုၢ်တနံၤယဘၣ်သံလီၤန့ၣ် ယသ့ၣ်ညါလီၤယသးနီၢ်နီၢ်အဃိသတးဒီး ယသ့ၣ်ညါနီၢ်နီၢ်စ့ၢ်လၢ ကစၢ်ယွၤန့ၣ် မ့ၢ်ကစၢ်ယွၤနီၢ်နီၢ်လီၤန့ၣ် ဟဲပီၢ်ယၢ်လီၤက့ၤအသးလၢ တၢ်အိၣ်ဖှိၣ်သရၣ်အမဲာ်ညါဒီး ကဲထီၣ်က့ၤပှၤစူၢ်က့ၤနာ်က့ၤဒီး ကဲထီၣ်က့ၤပှၤအဲၣ်ဘူၣ်အဲၣ်ဘါယွၤတဂၤန့ၣ်လီၤ. အဃိသတးဒီး တၢ်လၢယအဲၣ်ဒိးတဲန့ၣ် တၢ်ထုကဖၣ် တၢ်ထုကဖၣ်န့ၣ် ပမ့ၢ်ပာ်ဒိၣ်အီၤ, တၢ်ထုကဖၣ်မ့ၢ်အိၣ်လၢပပူၤန့ၣ် ပတၢ်အိၣ်မူန့ၣ် ကမ့ၢ်တၢ်လၢအမၤစၢၤက့ၤပှၤ ဒီးကဲထီၣ်က့ၤတၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ကစၢ်ခရံာ်စ့ၢ်ကီးသိၣ်လိပှၤလီၤ. ကစၢ်ခရံာ်စ့ၢ်ကီးသိၣ်လိပှၤလၢ ပဘၣ်ဘါထုကဖၣ်န့ၣ်လီၤ. အဝဲသိၣ်လိပှၤဖဲမးသဲအဆၢဒိၣ် 6 အဆၢဖိ 9 13 ဖဲန့ၣ်န့ၣ် ကစၢ်ခရံာ်သိၣ်လိ ကစၢ်ခရံာ်အတၢ်ထုကဖၣ် သိၣ်လိပှၤလၢပကဘၣ်ဘါထုကဖၣ် ဒ်န့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဖဲလံာ်မးသဲအဆၢဒိၣ် 26 အဆၢဖိ 36 ဖဲန့ၣ်န့ၣ် ကစၢ်ယ့ၣ်ၡူးဒီးအပျဲၢ် လၢက့ၤသ့စ့မနၤန့ၣ် ကစၢ်ယ့ၣ်ၡူးစံးဘၣ်ဝဲဒၣ်အပျဲၢ် ဆ့ၣ်နီၤသုဝဲဖဲအံၤ, တုၤယလဲၤဘါထုကဖၣ်, တုၤယလဲၤဘါထုကဖၣ်တၢ်လၢဘၣ်န့ၣ်တက့ၢ်. ဒီးဖဲအဆၢဖိ 39 ဖဲန့ၣ်န့ၣ် ယ့ၣ်ၡူးတီလီၤအစု ကျးလီၤအမဲာ် ဘါထုကဖၣ်, ယပၢ်ဧၢ, တၢ်လၢလီခီအံၤလဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ကစၢ်ယ့ၣ်ၡူးခရံာ်စ့ၢ်ကီးဘၣ်လဲၤခီဖျိတၢ်လီၤ. ဘၣ်လဲၤခီဖျိတၢ်, လၢတၢ်လဲၤခီဖျိတဖၣ်အံၤအပူၤန့ၣ် ဃ့န့ၢ်တၢ်ဂံၢ်တၢ်ဘါလၢအပၢ်ကစၢ်ယွၤအအိၣ်လီၤ. ဒ်သိးဒီးလဲၤခီဖျိဝဲကန့ၢ်, ဒ်သိးဒီးကွၢ်ဆၢၣ်မဲာ်ဝဲဒၣ် ကန့ၢ်ကသ့ဝဲဒၣ်န့ၣ်လီၤ. အဃိသတးဒီးဒီပုၢ်ဝဲၢ်သးမူသုဧၢ, လၢပတၢ်အိၣ်မူအပူၤန့ၣ် ဒ်သိးဒီးပကလီၤဂာ်ဒီးခရံာ်, ခရံာ်အတ့ၢ်လၢပှၤအဒိဂ့ၤတဲာ်ဘၣ်လၢအမ့ၢ် ကစၢ်ခရံာ်အဲၣ်တၢ်ထုကဖၣ်, ကစၢ်ခရံာ်စဲဘူးဒီးတၢ်ထုကဖၣ်အသိးန့ၣ် ပဝဲနၤယၤပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး ပကစဲဘူးဒီးကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ်တၢ်ထုကဖၣ်, ပကရ့ဒီးယွၤ, ဒီးပတၢ်အိၣ်မူကလီၤဂာ်ဒီးခရံာ်န့ၣ်လီၤ. လံာ် 1 သ့းစၤလနံ အဆၢဒိၣ် 5 အဆၢဖိ 17 စ့ၢ်ကီးစံးဘၣ်ပှၤလီၤ. ဘါထုကဖၣ်တၢ်တထံၣ်တခီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်န့ၣ်တက့ၢ်. တၢ်ကတိၤလၢခံကတၢၢ် လၢယအဲၣ်ဒိးမၤကတၢၢ်အီၤန့ၣ် ဘၣ်ထွဲဒီးပှၤခံဂၤအတၢ်အိၣ်မူန့ၣ်လီၤ. လၢလံာ်စီဆှံအလီၢ်လံၤအပူၤန့ၣ် လၢအမ့ၢ်ဝဲဒၣ်စီၤယိၤသးအတၢ်အိၣ်မူ, ဒီးလၢလံာ်စီဆှံအသီအပူၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်အိၣ်မူန့ၣ်လီၤ. တၢ်အိၣ်မူလၢအလီၤပလိာ်သကိးသးတၢတမံၤန့ၣ် စီၤယိၤသးန့ၣ် ဘၣ်တၢ်အဲၣ်အီၤလၢအပၢ်န့ၣ်လီၤ. ဖဲလံာ် 1 မိၤၡ့အဆၢဒိၣ် 37 အဆၢဖိ 3 ပာ်ဖျါန့ၢ်ပှၤစ့ၢ်ကီးန့ၣ်လီၤ. ဒီးကစၢ်ခရံာ်စ့ၢ်ကီးန့ၣ် ဘၣ်တၢ်အဲၣ်အီၤလၢအပၢ်ကစၢ်ယွၤန့ၣ်လီၤ. အဃိသတးဒီး ကစၢ်ယွၤလၢအတၢ်အဲၣ်ဝဲဒၣ်အဖိခွါကစၢ်ယ့ၣ်ၡူးခရံာ်, ဒီးစီၤယိၤသးအပၢ်လၢအအဲၣ်ဝဲဒၣ်စီၤယိၤသးန့ၣ်လီၤ. အဝဲန့ၣ်မ့ၢ်တၢ်လၢအလီၤပလိာ်လိာ်အသးန့ၣ်လီၤ. ဒီးပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ပှၤခရံာ်ဖိသ့ၣ်တဖၣ်န့ၣ် တၢ်ပနီၣ်လၢအမ့ၢ်ဝဲဒၣ်ထူၣ်စုညါန့ၣ်လီၤ. ထူၣ်စုညါန့ၣ် အိၣ်ဝဲဒၣ်ခံဘိန့ၣ်လီၤ. လဲၤဝဲဒၣ်လၢအကပၤတဘိ ဒီးထီၣ်ဆူအဖီခိၣ်တဘိန့ၣ်လီၤ. ဒီးဖဲထူၣ်စုညါအပနီၣ်လၢအမ့ၢ်လဲၤဆူတၢ်ကပၤတကျိၤဝဲန့ၣ်န့ၣ် အဝဲန့ၣ်မ့ၢ်တၢ်လၢဟ့ၣ်ဒုးပလီၢ်ပှၤလၢ ပကဘၣ်အဲၣ်လိာ်ကွံလိာ်သကိးပသးသကိးသကိးန့ၣ်လီၤ. ဒီးခံဘိတဘိလၢအထီၣ်ဆူတၢ်ဖီခိၣ်န့ၣ် အဝဲန့ၣ်န့ၣ် မ့ၢ်ဒၣ်လၢပကဘၣ်အဲၣ်ဒၣ်ကစၢ်ယွၤန့ၣ်လီၤ. စီၤယိၤသးဒီးကစၢ်ခရံာ်အတၢ်အိၣ်မူ ခံမံၤတမံၤလၢအလီၤပလိာ်အသးန့ၣ် စီၤယိၤသးန့ၣ် အဝဲၢ်တဖၣ်တအဲၣ်အီၤဘၣ်. ဖျါဖဲလံာ် 1 မိၤၡ့အဆၢဒိၣ် 37 အဆၢဖိ 4 ခီဖျိလၢအပၢ်ဆါန့ၢ်အီၤဆ့ ဒီးအဝဲၢ်တဖၣ်သးဟ့အီၤန့ၣ်လီၤ. ကစၢ်ခရံာ်စ့ၢ်ကီးန့ၣ် ပှၤဟီၣ်ခိၣ်ဖိတဖၣ်တအဲၣ်အီၤဘၣ်. တအဲၣ်အီၤဘၣ်. စီၤယိၤသး အဝဲၢ်တဖၣ်မ့ၢ်တအဲၣ်အီၤဘၣ်ဆၣ်, အဝဲၢ်တဖၣ်မ့ၢ်သးဟ့အီၤဘၣ်ဆၣ်, ခီဖျိလၢအဝဲအိၣ်ဒီးတၢ်အဲၣ်အဃိသတးဒီးဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးကစၢ်ခရံာ်စ့ၢ်ကီး ပှၤဟီၣ်ခိၣ်ဖိသ့ၣ်တဖၣ် မ့ၢ်တအဲၣ်အီၤ မ့ၢ်တတူၢ်လိာ်အီၤလၢသူၣ်ကံၢ်သးလဲဘၣ်ဆၣ်အံၤဒီး အဝဲအဲၣ်ဝဲ တူၢ်သံအသးလၢပဂီၢ်ဒီး ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢအဃိန့ၣ်လီၤ. စီၤယိၤသးအတၢ်အိၣ်မူ သၢမံၤတမံၤလၢအလီၤဂာ်ဒီးကစၢ်ယ့ၣ်ၡူးခရံာ်န့ၣ် စီၤယိၤသးအဝဲဘၣ်လဲၤခီဖျိဒၣ်တၢ်လ့ပစီန့ၣ်လီၤ. တၢ်လ့ပစီလၢအမ့ၢ်ဒၣ်စီၤပူၤတံၤဖၣ်အမါ လ့ပစီအီၤန့ၣ်လီၤ. ဒ်န့ၣ်အသိးကစၢ်ခရံာ်စ့ၢ်ကီး ဘၣ်လဲၤခီဖျိစ့ၢ်ကီးတၢ်လ့ပစီန့ၣ်လီၤ. ဖဲလံာ်မးသဲအဆၢဒိၣ် 4 ဘ့ၣ်န့ၣ် ဘၣ်တၢ်လ့ပစီအီၤလၢမုၣ်ကီၤလံၢ်န့ၣ်လီၤ. လၢတၢ်ဂ့ၢ်သၢမံၤန့ၣ်လီၤ. ပထံၣ်လၢကစၢ်ယ့ၣ်ၡူးခရံာ်မၤနၢၤဝဲဒၣ်စ့ၢ်ကီးန့ၣ်လီၤ. ဒီးလွံၢ်မံၤတမံၤ စီၤယိၤသးအတၢ်အိၣ်မူလၢအလီၤပလိာ်လိာ်အသးဒီးကစၢ်ယ့ၣ်ၡူးခရံာ်န့ၣ် စီၤယိၤသးန့ၣ် ဘၣ်တၢ်ဆါလီၤကွံာ်အီၤလၢစ့ 20 ဘး, ဒီးမ့မ့ၢ်ကစၢ်ခရံာ်စ့ၢ်ကီးန့ၣ် ဘၣ်တၢ်ဆါလီၤကွံာ်အီၤလၢစ့ 30 ဘးန့ၣ်လီၤ. အဝဲမ့ၢ်တၢ်လၢတၢ်အိၣ်မူလၢအလီၤပလိာ်အသးစ့ၢ် အလီၤဂာ်လိာ်အသးစ့ၢ်ကီးန့ၣ်လီၤ. ဒီးယဲၢ်မံၤတမံၤန့ၣ် စီၤယိၤသးန့ၣ် အတၢ်ကမၣ်တအိၣ်ဘၣ်, ဘၣ်ဆၣ်နာ်က့ဒီး ဘၣ်လီၤဘၣ်လၢဃိာ်ပူၤန့ၣ်လီၤ. ဒ်န့ၣ်အသိးကစၢ်ယ့ၣ်ၡူးခရံာ်စ့ၢ်ကီးန့ၣ် အတၢ်ကမၣ်တအိၣ်ဘၣ်ဆၣ်နာ်က့ဒီး ဘၣ်တၢ်ပျၢ်ထီအီၤလၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. အဝဲသတးမ့ၢ်တၢ်အိၣ်မူလၢအလီၤဂာ်လိာ်အသးန့ၣ်လီၤ. ဒီးဃုမံၤတမံၤန့ၣ် စီၤယိၤသးလၢဃိာ်ပူၤန့ၣ်ထံၣ်ဘၣ်ဒၣ်ပှၤခံဂၤ, စီၤယိၤသးန့ၣ်လၢဃိာ်ပူၤန့ၣ်ထံၣ်ဘၣ်ပှၤခံဂၤ, ကစၢ်ခရံာ်စ့ၢ်ကီးန့ၣ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ထံၣ်ဝဲဒၣ်တမျၢ်ခံဂၤစ့ၢ်ကီးန့ၣ်လီၤ. အဝဲတၢ်အိၣ်မူလၢအလီၤဂာ်လိာ်အသးစ့ၢ်ကီးန့ၣ်လီၤ. ဒီးနွံမံၤတမံၤ တၢ်အိၣ်မူအကတၢၢ်တမံၤလၢအလီၤဂာ်လိာ်အသးန့ၣ် ဒ်စီၤယိၤသးတဲဝဲအသိးန့ၣ်လီၤ. တဂၤန့ၣ် ဘၣ်က့ၤမၤတၢ်လၢအလီၢ်, ဒီးတဂၤဒုဒီး ဘၣ်တၢ်ဒီၣ်တဲာ်ကွံာ်အကိးလီၤ. ဒ်န့ၣ်အသိးလီၤ ကစၢ်ယ့ၣ်ၡူးခရံာ်စ့ၢ်ကီး တမျၢ်ခံဂၤ လၢထူၣ်စုညါအလိၤန့ၣ် တဂၤန့ၣ် ဒိးန့ၢ်ဘၣ်တၢ်မူအထူအယိာ်, တဂၤန့ၣ် တဒိးန့ၢ်ဘၣ်ဒၣ်တၢ်မူအထူအယိာ်ဘၣ်န့ၣ်လီၤ. အဃိသတးဒီပုၢ်ဝဲၢ်သးဘိသ့ၣ်ဧၢ, ဒ်သိးဒီးပတၢ်အိၣ်မူကလီၤဂာ်ဒီးခရံာ်အဂီၢ်န့ၣ် မ်ပကအိၣ်မူတၢ်အိၣ်မူလၢအမ့ၢ် ဖးကစၢ်ယွၤအကလုၢ်ကထါ, ရ့ဒီးကစၢ်ယွၤ, ဘါထုကဖၣ်သပှၢ်ပှၢ်, ကျဲးစၢးမူအဂ့ၤကတၢၢ်, ဒီးကွဲက့ၤပှၤဂၤဆူခရံာ်အအိၣ်, ဒီးလီၣ်ဖျါထီၣ်ခရံာ်သကဲးပဝးလၢပပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.